အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ် ကိးဒံကနီၢ်ဂၤဒဲး, တနံၤညါအံၤ ယစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ် လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီး သုဝဲဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲး လၢသုကွၢ် ဒီးဒိကနၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံဝဲအံၤအဃိ, မ်ယွၤဆိၣ်ဂ့ၤသု ဒီးသုပှၤဟံၣ်ဖိဃီဖိကိးဒံကနီၢ်ဂၤဒဲး, ဒီးမ်သုမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံကနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤ ဒီးပာ်ထုကဖၣ်လၢသုဂီၢ်န့ၣ်လီၤ. တနံၤညါအံၤ ပကမၤလိ ဒီးဟ့ၣ်ဂံၢ်ဟ့ၣ်ဘါလိာ်ပသးလၢ ကစၢ်ယွၤအကလုၢ်ကထါလၢအရ့ဒိၣ်တတီၤ ဘၣ်ထွဲဒီးယွၤအတၢ်ပနီၣ်န့ၣ်လီၤ. ဒီပုၢ်ဝဲၢ်, နမ့ၢ်လဲၤခီဖျိထံၣ်ဘၣ်ယွၤအတၢ်ပနီၣ်သ့ၣ်တဖၣ်အံၤလၢနတၢ်အိၣ်မူအပူၤန့ၣ် သ့ၣ်ညါနဲဒၣ်လၢ ယွၤဖှူနၤဒီးအသိးန့ၣ်တက့ၢ်. ဒီပုၢ်ဝဲၢ်, ဖဲနလၢပှဲၤဒီးတၢ်သူၣ်ဒူသးဒူ, ဖဲနလဲၤခီဖျိကွၢ်ဆၢၣ်မဲာ်ဘၣ်နီၢ်သးတၢ်ဒုးအကလုာ်ကလုာ်အဆၢကတီၢ်, ဖဲနအိၣ်မူမၤတၢ်ဘၣ်ယွၤအသး, မ့တမ့ၢ် ဖဲနစးထီၣ်မၤတၢ်ဘၣ်ယွၤအသးအဆၢကတီၢ်န့ၣ်, တၢ်န့ၣ်အုၣ်အသးလၢ ယွၤဖှူနၤဒီးတၢ်မၤနၢၤ, ဒီးတၢ်သူၣ်ဒူသးဒူအသိးန့ၣ်လီၤ. ဒီးဒ်သိးဒီးပကနၢ်ပၢၢ်ဝဲဒၣ်တၢ်လၢယတဲဝဲအံၤအခီပညီန့ၣ် ယအဲၣ်ဒိးတဲနၤဒ်အံၤ, ဒီပုၢ်ဝဲၢ်, ဖဲနလဲၤခီဖျိကွၢ်ဆၢၣ်မဲာ်ဘၣ်ဟံၣ်ဃီတၢ်ကီတၢ်ခဲ, ဟံၣ်ဃီတၢ်လီၤမုၢ်လီၤဖး, ဟံၣ်ပူၤဃီပူၤတၢ်ဆူးတၢ်ဆါ, ဟံၣ်ပူၤဃီပူၤတၢ်တကူတလၢဘၣ်အဆၢကတီၢ်, ဒီးနတၢ်အိၣ်မူန့ၣ် နသ့ၣ်ညါလီၤတံၢ်လၢနမၤတၢ်ဘၣ်ယွၤအသး, မ့တမ့ၢ်နစးထီၣ်မၤတၢ်ဘၣ်ယွၤအသး, ဒီးနသ့ၣ်ညါလီၤတံၢ်လၢ တၢ်အဝဲအံၤန့ၣ် နကအိၣ်မူလဲၤခီဖျိအပှဲၤဒီးတၢ်မၤနၢၤ, ဒီးနလၢပှဲၤဒီးတၢ်သူၣ်ဒူသးဒူ, ဒီးနသ့ၣ်ညါလီၤတံၢ်ဝဲဒၣ်လၢကစၢ်ယွၤကဟ့ၣ်နၤတၢ်မၤနၢၤန့ၣ်, တၢ်န့ၣ်အုၣ်အသးလၢ ကစၢ်ယွၤဖှူနၤဒီးတၢ်မၤနၢၤ, ဒီးတၢ်သူၣ်ဒူသးဒူအသိးန့ၣ်လီၤ. လံာ်စီဆှံ မးသဲအဆၢဒိၣ် 4 အဆၢဖိ 1 တုၤလၢ 10, တုၤနုၤတဘျီသးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးဒုၣ်တၢ်အီၣ်တၢ်အီအနံၣ် 40 ဒီးအနၢ် 40, ဒီးလၢခံက့ၤန့ၣ် တၢ်သးဝံၤအသးလီၤ. ဒီးပှၤလ့ပစီတၢ်တဂၤန့ၣ်ဟဲဆူအအိၣ်, ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး, စံးတၢ်ဒ်သိးလၢၢ်တဖၣ်အံၤ ကကဲထီၣ်ကိၣ်တက့ၢ်. ဒီးစံးဆၢတၢ်, ဒီးစံးဝဲဒၣ်, တၢ်ကွဲးအသး, ပှၤကညီကမူထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. တုၤနုၤတစုမုၣ်ကီၤလံၢ်ဆှၢထီၣ်အီၤဆူဝ့ၢ်စီဆှံအပူၤ, ဒီးပာ်အီၤလၢတၢ်လုၢ်ဟံၣ်ခိၣ်စိၤလီၤ. ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီး, တ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ အကမၤလိာ်အကလူးတဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်အသုတဘၣ်ထံးဒီးလၢၢ်တဂ့ၤလီၤ. ယ့ၣ်ၡူးစံးဘၣ်အီၤ, တၢ်ကွဲးကဒီးအသး, သုတလ့ပစီနကစၢ်တဂ့ၤ. မၤကဒီးတစု, မုၣ်ကီၤလံၢ်ဆှၢအီၤဆူကစၢၢ်ထီထီကလဲာ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ဘီဧိၤမုၢ်ဧိၤလၢဟီၣ်ခိၣ်ချၢ, ဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်တီၢ်လီၤကဒွံကျိာ်ဒီးဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. တုၤနုၤတစုယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. ဒီပုၢ်ဝဲၢ်, ဒ်လံာ်မးသဲပာ်ဖျါထီၣ်ဝဲဒၣ်အသိးန့ၣ်, မုၢ်တနံၤဖဲကစၢ်ယ့ၣ်ၡူးခရံာ်ပာ်လီၤအသး လၢအကမၤဝဲဒၣ်တၢ်သးခုကစီၣ်, လၢအကကွဲက့ၤကိးက့ၤဝဲဒၣ်ပှၤဟီၣ်ခိၣ်ဖိဆူပၢ်ကစၢ်ယွၤအအိၣ်, ဒီးအဝဲလဲၤဒုၣ်တၢ်အီၣ်ဒီးဘါထုကဖၣ်အဆၢကတီၢ်န့ၣ်, ဒုၣ်ဒါမုၣ်ကီၤလံၢ်တဂၤအံၤ စးထီၣ်နုာ်လီၤဂီၢ်စုဂီၢ်ခီၣ်, ဒီးလ့ပစီဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, မုၢ်တနံၤဖဲနပာ်လီၤနသးလၢနကဖးလံာ်စီဆှံဘၣ်ဆၢဘၣ်ကတီၢ်, နကထီၣ်သရိာ်စိမိၤဘၣ်ဆၢဘၣ်ကတီၢ်, နကအဲၣ်ပှၤလၢနဃၢၤဒ်နအဲၣ်လီၤနသး, ဒီးနကဃုထၢစးထီၣ်မၤတၢ်ဘၣ်ယွၤအသးအဆၢကတီၢ်န့ၣ်, ဘၣ်သ့ၣ်သ့ၣ် ဒုၣ်ဒါမုၣ်ကီၤလံၢ်တဂၤအံၤ ကစးထီၣ်နုာ်လီၤဆူနတၢ်အိၣ်မူအပူၤ, ဒီးဂီၢ်စုဂီၢ်ခီၣ်, ဒီးလ့ပစီနၤ, ဒ်အလ့ပစီဝဲဒၣ်ကစၢ်ခရံာ်အသိး သ့သ့န့ၣ်လီၤ. ဘၣ်ဆၣ်သ့ၣ်နီၣ်ထီၣ်နဲဒၣ်လၢ ခီဖျိလၢနဃုထၢမၤတၢ်ဘၣ်ယွၤအသး, ဒီးယွၤဖှူနၤဒီးတၢ်မၤနၢၤအသိး, ဒီးယွၤဖှူနၤဒီးတၢ်သူၣ်ဒူသးဒူအသိးအဃိန့ၣ်, ဒုၣ်ဒါမုၣ်ကီၤလံၢ်တဂၤအံၤပျံၤနၤအဃိ, အဝဲစးထီၣ်လ့ပစီနၤ, ဒ်သိးဒီးနသုတမၤဝဲဒၣ်တၢ်ဘၣ်ကစၢ်ယွၤအသးန့ၣ်လီၤ. လံာ်စီဆှံခံဆၢတဆၢ, ယိၤဘးအဆၢဒိၣ် 1 အဆၢဖိ 8, ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ်ယခ့ယပှၤစီၤယိၤဘး, ပှၤလၢအလၢအပှဲၤ, ဒီးအတီအလိၤ, ပှၤလၢအပျံၤယွၤ, ဒီးဟးဆှဲးတၢ်အၢတဂၤ, တအိၣ်ဘၣ်လၢဟီၣ်ခိၣ်ချၢန့ၣ် နကွၢ်ထံအီၤလၢနသးစ့ၢ်ကီးဧါ. လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်လၢစီၤယိၤဘးန့ၣ် အဝဲမ့ၢ်ဝဲဒၣ်ပှၤတီပှၤလိၤ, ပှၤလၢအအဲၣ်ကစၢ်ယွၤ, ဒီးပှၤလၢအစူၢ်ဝဲဒၣ်ကစၢ်ယွၤအကလုၢ်န့ၣ်လီၤ. ခီဖျိလၢစီၤယိၤဘးအတၢ်အိၣ်မူအဝဲအံၤ ကဲထီၣ်ဝဲဒၣ်တၢ်ဒိဂ့ၤတဲာ်ဘၣ်ဆူပှၤဂုၤပှၤဂၤအဂီၢ်, ကဲထီၣ်ဝဲတၢ်လၤကပီၤလၢကစၢ်ယွၤအဂီၢ်အဃိန့ၣ်, ဒုၣ်ဒါမုၣ်ကီၤလံၢ်တဂၤအံၤ အဲၣ်ဒိးမၤတံာ်တာ်ဝဲဒၣ်စီၤယိၤဘးအတၢ်အိၣ်မူန့ၣ်လီၤ. ဒ်န့ၣ်အသိးလီၤ. တဘျီဘျီ ဖဲနတၢ်အိၣ်မူဘၣ်ယွၤအသး, ဒီးနတၢ်အိၣ်မူကဲထီၣ်ဝဲဒၣ်တၢ်ဒိဂ့ၤတဲာ်ဘၣ်ဆူပှၤဂုၤပှၤဂၤအဂီၢ်, ဒီးနတၢ်အိၣ်မူန့ၣ် ကဲထီၣ်ဝဲဒၣ်တၢ်လၤကပီၤလၢယွၤအဂီၢ်အခါန့ၣ်, ဒုၣ်ဒါမုၣ်ကီၤလံၢ်တဂၤအံၤ ဘၣ်သ့ၣ်သ့ၣ် ကနုာ်လီၤဒုးနတၢ်အိၣ်မူ, ဒီးကနုာ်လီၤဂီၢ်စုဂီၢ်ခီၣ်လၢနတၢ်အိၣ်မူအပူၤန့ၣ်လီၤ. ဘၣ်သ့ၣ်သ့ၣ် အဝဲကဒုးအိၣ်ထီၣ်တၢ်ဆူးတၢ်ဆါလၢနဟံၣ်ပူၤဃီပူၤ, အဝဲကဒုးအိၣ်ထီၣ်ကျိၣ်စ့တၢ်ဂ့ၢ်ကီလၢဟံၣ်ပူၤဃီပူၤ, အဝဲကဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢနီၢ်ဒီမါဝၤအဘၢၣ်စၢၤ, အဝဲကဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲလၢဖိကျါလံၤကျါသ့ၣ်သ့ၣ်န့ၣ်လီၤ. ဘၣ်ဆၣ်သနာ်က့ ဖဲနကွၢ်က့ၤနတၢ်အိၣ်မူန့ၣ်, နတၢ်အိၣ်မူန့ၣ် မ့ၢ်တၢ်လၢအဃူဃိၣ်လီၤပလိာ်လီၤအသးဒီးယွၤအကလုၢ်ကထါ, မ့ၢ်တၢ်လၢအဃူဃိၣ်လီၤပလိာ်လီၤသးဒီးကစၢ်ယွၤအတၢ်နဲၣ်ကျဲအသိးန့ၣ်, သ့ၣ်ညါနဲဒၣ်လၢ တၢ်အဝဲအံၤ ဟဲဝဲဒၣ်လၢဒုၣ်ဒါမုၣ်ကီၤလံၢ်တဂၤအအိၣ်, ခီဖျိလၢအဝဲဘၣ်ယိၣ်တၢ်လၢနတၢ်အိၣ်မူအပူၤ, ခီဖျိလၢယွၤဖှူနၤဒီးတၢ်သူၣ်ဒူသးဒူ ဒီးတၢ်မၤနၢၤအသိးအဃိန့ၣ်လီၤ. လံာ်စီဆှံသၢဆၢတဆၢ, အ့းဖ့းစူးအဆၢဒိၣ် 6 အဆၢဖိ 12, အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်. မ့ၢ်လၢတၢ်အခိၣ်, ဒီးတၢ်အစိအကမီၤ, ဒီးအအံၤတဃၣ်တၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. ဒီပုၢ်ဝဲၢ်, ဖဲနအိၣ်မူမၤတၢ်ဘၣ်ယွၤအသး, ဒီးဒုၣ်ဒါမုၣ်ကီၤလံၢ်တဂၤအံၤ ဟဲနုာ်လီၤဒုးနတၢ်အိၣ်မူအပူၤန့ၣ်, တဘျီဘျီ အဝဲကသူဝဲဒၣ်နမါ, တဘျီဘျီ အဝဲကသူဝဲဒၣ်နဝၤ, တဘျီဘျီ အဝဲကသူဝဲဒၣ်နမိၢ်နပၢ်, တဘျီဘျီ အဝဲကသူဝဲဒၣ်နဟံၣ်ဖိဃီဖိအကျါတဂၤဂၤ လၢအကဟဲနုာ်လီၤဒုးနၤ ဒီးမၤဟးဂီၤနၤအဂီၢ်န့ၣ်လီၤ. ဒီးတဘျီဘျီ အဝဲကသူဝဲဒၣ်နတံၤသကိးပှၤလၢနနာ်န့ၢ်အီၤအကျါတဂၤသ့ၣ်သ့ၣ်န့ၣ်လီၤ. ဘၣ်ဆၣ်သနာ်က့ ဒ်လံာ်အ့းဖ့းစူးတဲဘၣ်ပှၤဖဲအံၤအသိးန့ၣ်, သ့ၣ်ညါနဲဒၣ်လၢ ပှၤလၢအဟဲလ့ပစီနၤတဂၤအံၤန့ၣ် တမ့ၢ်ဝဲဒၣ်နဟံၣ်ဖိဃီဖိအကျါဘၣ်, တမ့ၢ်ဝဲဒၣ်နတံၤသကိးဘၣ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် နကဘၣ်သ့ၣ်ညါနဲဒၣ်လၢ ပှၤလၢအဟဲဝဲဒၣ်လၢနဟံၣ်ဖိဃီဖိအလီၢ်ခံတဂၤအံၤန့ၣ် မ့ၢ်ဝဲဒၣ်နဒုၣ်နဒါမုၣ်ကီၤလံၢ်န့ၣ်လီၤ. ပှၤလၢအဟဲဝဲဒၣ်လၢနတံၤသကိးအလီၢ်ခံတဂၤအံၤန့ၣ် မ့ၢ်ဝဲဒၣ်နဒုၣ်နဒါမုၣ်ကီၤလံၢ်န့ၣ်လီၤ. လၢတၢ်န့ၣ်အဃိ ဒ်လံာ်စီဆှံဟ့ၣ်ပလီၢ်ဒီးတဲဘၣ်ပှၤဖဲအံၤအသိးန့ၣ် အလီၢ်တအိၣ်လၢ ပကဘၣ်အ့ၣ်လိာ်ဆိးက့လိာ်ဒီးပဟံၣ်ဖိဃီဖိဘၣ်. အလီၢ်တအိၣ်လၢ ပကဘၣ်ဒုးလီၤယၤလီၤပသးဒီးပတံၤသကိးဘၣ်န့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် ပတၢ်ဒုးန့ၣ် တမ့ၢ်ဝဲဒၣ်တၢ်ဖံးတၢ်ညၣ်ဘၣ်. ပတၢ်ဒုးန့ၣ် တမ့ၢ်ဝဲဒၣ်တၢ်ဒုးလီၤယၤလီၤသးလၢနီၢ်ခိနီၢ်ခီအံၤဘၣ်န့ၣ်လီၤ. ပှၤလၢပဒုးတၢ်ဒီးအီၤတဂၤအံၤန့ၣ် မ့ၢ်ဝဲဒၣ်ပဒုၣ်ပဒါ လၢအမ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. လၢတၢ်န့ၣ်အဃိ ဖဲဒုၣ်ဒါမုၣ်ကီၤလံၢ်တဂၤအံၤ သူဝဲဒၣ်နတံၤသကိး, မ့တမ့ၢ်သူဝဲဒၣ်နဟံၣ်ဖိဃီဖိအကျါတဂၤဂၤအဆၢကတီၢ်န့ၣ်, သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒ်သိးဒီးဒုၣ်ဒါမုၣ်ကီၤလံၢ်သုတသူအီၤလၢအတၢ်အိၣ်မူအပူၤတဂ့ၤန့ၣ်တက့ၢ်. လံာ်စီဆှံလွံၢ်ဆၢတဆၢ, ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီး သုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ဒီပုၢ်ဝဲၢ်, ဖဲနအိၣ်မူလဲၤခီဖျိဘၣ်နီၢ်သးတၢ်ဒုးတၢ်ယၤအကလုာ်ကလုာ်, ဖဲနမၤတၢ်ဘၣ်ယွၤအသးအဆၢကတီၢ်, မ့တမ့ၢ်ဖဲနစးထီၣ်ဃုထၢမၤဝဲဒၣ်တၢ်ဘၣ်ယွၤအသးအဆၢကတီၢ်န့ၣ်, ဒ်လံာ်အ့းဖ့းစူးတဲဘၣ်ပှၤဖဲအံၤအသိးန့ၣ်, ဘၣ်ယိၣ်တၢ်နီတမံၤတဂ့ၤန့ၣ်တက့ၢ်. မ့မ့ၢ်ဖဲတၢ်ဆၢကတီၢ်ဝဲအံၤအခါန့ၣ်, တဲဘၣ်ကစၢ်ယွၤ တၢ်လၢနလဲၤခီဖျိကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ်တက့ၢ်. ဒီးတဘၣ်သးပ့ၤနီၣ်ဂံၢ်ထီၣ်စ့ၢ်ကီးကစၢ်ယွၤအတၢ်ဆိၣ်ဂ့ၤလၢအဘၣ်နၤသ့ၣ်တဖၣ်တဂ့ၤန့ၣ်တက့ၢ်. နမ့ၢ်မၤအီၤဒ်အံၤန့ၣ်, ဒ်လံာ်အ့းဖ့းစူးအဆၢဒိၣ် 4 အဆၢဖိ 6 ဒီး 7 တဲဘၣ်ပှၤအသိးန့ၣ်, ကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်မ့ၢ်ပသ့ၣ်ညါနၢ်ပၢၢ်တၢ်သ့ၣ်တဖၣ်အံၤ, ကပၢၤဝဲဒၣ်ပသး, ဒီးပတၢ်ဆိကမိၣ်တၢ်လၢယ့ၣ်ၡူးခရံာ်အပူၤန့ၣ်လီၤ. လံာ်စီဆှံယဲၢ်ဆၢတဆၢ, စံးထီၣ်ပတြၢၤ အယုၢ် 119 အဆၢဖိ 105, နကလုၢ်ကထါန့ၣ် မ့မ့ၢ်အူဒၢတဖျၢၣ်လၢယခိၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ဒီပုၢ်ဝဲၢ်, ဖဲနအိၣ်မူမၤတၢ်ဘၣ်ယွၤအသးအဆၢကတီၢ်, ဒီးလဲၤခီဖျိဘၣ်နီၢ်သးတၢ်ဒုးတၢ်ယၤအကလုာ်ကလုာ်အဆၢကတီၢ်န့ၣ်, ယွၤအကလုၢ်ကထါအဝဲအံၤ မ့ၢ်ဝဲဒၣ်တၢ်တခါလၢအရ့ဒိၣ်လၢနတၢ်အိၣ်မူအပူၤန့ၣ်လီၤ. နီၢ်သးတၢ်ဒုးတၢ်ယၤလၢနလဲၤခီဖျိကွၢ်ဆၢၣ်မဲာ်ဘၣ်သ့ၣ်တဖၣ်န့ၣ်, တဘျီဘျီ နတသ့ၣ်ညါဘၣ်, မ့ၢ်နကဘၣ်အိၣ်မူခဲမုၢ်ဆ့ၣ်ကၢၢ်ဒ်လဲၣ်, မ့ၢ်နကအီၣ်ဘၣ်အီဘၣ်ခဲမုၢ်ဆ့ၣ်ကၢၢ်ဒ်လဲၣ်န့ၣ် နတသ့ၣ်ညါဘၣ်. ဘၣ်ဆၣ်သနာ်က့ လံာ်စီဆှံတဲဝဲဒၣ်လၢ ကစၢ်ယွၤအကလုၢ်ကထါအဝဲအံၤ ကလီၤဂာ်ဒ်သိးဒီးမ့ၣ်အူဒၢတဖျၢၣ် လၢအကမၤစၢၤနၤဒ်သိးနကလဲၤတၢ်တခါဘၣ်တခါအဂီၢ်န့ၣ်လီၤ. တၢ်လၢမ့ၣ်အူဒၢန့ၣ် အဝဲကပီၤလီၤဖဲနမဲာ်ညါဖဲအံၤန့ၣ်လီၤ. အဝဲတကပီၤလီၤဖးယံၤဘၣ်. တၢ်အံၤအုၣ်အသးလၢ ကိၣ်လၢတနံၤအဂီၢ်န့ၣ် ကစၢ်ယွၤကဟ့ၣ်လီၤဝဲဒၣ်နၤန့ၣ်လီၤ. တၢ်ကပီၤလၢနလိၣ်ဘၣ်အီၤတနံၤဘၣ်တနံၤအဂီၢ်န့ၣ် ကစၢ်ယွၤကကတဲာ်ကတီၤဝဲဒၣ်လၢနဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢနမ့ၢ်ယွၤအဖိ, ဒီးယွၤဖှူနၤဒီးတၢ်သူၣ်ဒူသးဒူ, ဒီးတၢ်မၤနၢၤအဃိန့ၣ် ကစၢ်ယွၤတလဲၤသဒၣ်နၤနီတဘျီဘၣ်န့ၣ်လီၤ. လၢတၢ်န့ၣ်အဃိ ဖဲတၢ်ဒုးတၢ်ယၤ ဒီးဆၢကတီၢ်ကီခဲဝဲအံၤအဆၢကတီၢ်န့ၣ် ကစၢ်ယွၤအကလုၢ်ကထါန့ၣ် နဘၣ်မၤလီၤတံၢ်အီၤလၢနကဖးအီၤ ဒီးမၤလိအီၤလီၤတံၢ်လီၤဆဲးန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ် ကစၢ်ယွၤအကလုၢ်ကထါအဝဲအံၤန့ၣ် ကကဲထီၣ်ဝဲဒၣ်မ့ၣ်အူဒၢတဖျၢၣ်လၢ အကဒုးနဲၣ်နၤကျဲ လၢနကလဲၤကဒီးဆူမဲာ်ညါတပတီၢ်အဂီၢ်န့ၣ်လီၤ. လံာ်စီဆှံဃုဆၢတဆၢ, ယဲၢ်မိၤၡ့အဆၢဒိၣ် 31 အဆၢဖိ 6, ပာ်ဆူၣ်နသးဒီးတံၤတဟီၣ်တက့ၢ်. ဘၣ်ယိၣ်တၢ်တဂ့ၤ, ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ဒီပုၢ်ဝဲၢ်, ခီဖျိလၢနမ့ၢ်ယွၤအဖိ, ဒီးကစၢ်ယွၤဖှူနၤဒီးတၢ်မၤနၢၤအသိး, တၢ်သူၣ်ဒူသးဒူအသိးအဃိန့ၣ်, လၢနတၢ်အိၣ်မူအပူၤန့ၣ် လ့ၤတက့ၢ် ကစၢ်ယွၤတလဲၤသဒၣ်နၤနီတဘျီဘၣ်န့ၣ်လီၤ. ကစၢ်ယွၤဟံးဃာ်နၤလၢအစု, ဒီးဆှၢနၤ, ဒီးဟ့ၣ်လီၤနၤတၢ်မၤနၢၤ ဖဲတၢ်ဒုးတၢ်ယၤ, ဖဲတၢ်ကီတၢ်ခဲဝဲအံၤအဆၢကတီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, နမ့ၢ်ယွၤအဖိ, ဒီးကစၢ်ယွၤအဲၣ်နၤဒိၣ်မး, ဒီးခီဖျိလၢနဃုထၢမၤတၢ်ဘၣ်ယွၤအသး, ဒီးနတၢ်အိၣ်မူန့ၣ် ကဲထီၣ်ဝဲဒၣ်တၢ်လၤကပီၤလၢကစၢ်ယွၤအဂီၢ်အဃိန့ၣ်, လ့ၤတက့ၢ် ကစၢ်ယွၤတဟ့ၣ်ဝဲဒၣ်အခွဲးလၢ ဒုၣ်ဒါမုၣ်ကီၤလံၢ်တဂၤအံၤ ကမၤနၢၤနၤအဂီၢ်ဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, ယွၤဖှူနၤဒီးတၢ်သူၣ်ဒူသးဒူ, ဒီးတၢ်မၤနၢၤအသိး, ဖဲတၢ်လ့တၢ်ပစီ တၢ်ကွၢ်ဆၢၣ်မဲာ်ဝဲအံၤအဆၢကတီၢ်န့ၣ်လီၤ. လၢတၢ်န့ၣ်အဃိ, ခီဖျိလၢယွၤမၤစၢၤနၤအဃိ, ခီဖျိယွၤဖှူနၤဒီးတၢ်မၤနၢၤ, ဒီးတၢ်သူၣ်ဒူသးဒူအသိးအဃိန့ၣ်, လၢကစၢ်ယ့ၣ်ၡူးခရံာ်အပူၤန့ၣ်, နကမ့ၢ်ဝဲဒၣ်ပှၤမၤနၢၤတၢ်လၢလၢပှဲၤပှဲၤတဂၤန့ၣ်လီၤ. မ်ပကတီၤဒီးပတလးမူးပိာ်ခွါ, လၢအမ့ၢ်ကစၢ်ယ့ၣ်ၡူးခရံာ်, လၢအအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ, တုၤအဟဲကိးက့ၤပှၤတစုတက့ၢ်. မ်ယွၤဆိၣ်ဂ့ၤသုတက့ၢ်. အၤမ့ၣ်.